ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ, ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမ့ၤထီၣ် 5 သီ 2023, ဒီးပကမၤလိသကိးလံာ်ယိၤဘးအဆၢဒိၣ် 31 အဆၢဖိ 1 ပလွံၢ်ဆံလီၤ. ဆိပဃ့ယွၤအတၢ်ဆိၣ်ဂ့ၤ. တီဝဲလိၤဝဲစီဆှံဧၢ, တသန့ၤသးလၢပှၤနီတဂၤ မုၢ်ဝဲထူယိာ်ပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤဒီး တၢ်စံးဘျုးက့ၤနၤလီၤ. အကတီၢ်ဒီးနၣ်ရံၣ်ပိၢ်ကတဲာ်ကတီၤပသး ပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ ခွဲးသိးခွဲးသပၢပသး, လူလီၤနသးမုာ်စီဆှံ ဟ့ၣ်ပှၤတၢ်ကူၣ်သ့ တၢ်သးဖး တၢ်သးဆး, ပကသးစဲဒီးကစၢ်ယွၤအကလုၢ်ကထါ, ပကနၢ်ပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ, ပကဒိၣ်ထီၣ်အါထီၣ် လၢကစၢ်ယွၤအပူၤ တဘိယူၢ်ဃီကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ယိၤဘးအဆၢဒိၣ် 31 ဆၢဖိ 1 ပလွံၢ်ဆံန့ၣ်, အဝဲအံၤန့ၣ် ခ့ခါကျိာ်အံၤန့ၣ် အိၣ်ဒၣ်စီၤယိၤဘး အဝဲဒၣ် ဒီဒၣ်က့ၤအတၢ်အိၣ်မူ လၢအတၢ်အိၣ်မူန့ၣ် တီဝဲလိၤဝဲကဆှီဝဲ လၢကစၢ်ယွၤအမဲာ်ညါအံၤန့ၣ်လီၤ. လၢ Harper Study Bible အညါပူၤန့ၣ် စံးဝဲဒၣ်လၢ his vindication of himself အဝဲအခီပညီန့ၣ် ဒီဒၣ်က့ၤအသးလၢအတၢ်ကမၣ်အတၢ်ဒဲးဘးန့ၣ်တအိၣ်ဘၣ်. စီၤယိၤဘးအိၣ်ဒီးတၢ်စီတၢ်ဆှံ အခီပညီန့ၣ် မုၣ်ခွါတၢ်ဘၣ်ထွဲ morality န့ၣ် အဝဲအိၣ်စီအိၣ်ဆှံ ခိၣ်ဖးလးဆိးန့ၣ် အဝဲတအီၣ်ဘၣ်. တၢ်မၤကမၣ်မုၣ်ကမၣ်ခွါန့ၣ်တအိၣ်ဘၣ်. တၢ်ဘၣ်ထွဲဒီးကုၢ်ပှၤန့ၣ် အဝဲအံးထွဲကွၢ်ထွဲဂ့ၤဂ့ၤဘၣ်ဘၣ်လီၤ. တၢ်သးအိၣ်မၤဂ့ၤမၤဘျုးတၢ်အိၣ်လီၤ. လၢတၢ်သူကျိၣ်စ့အဖီခိၣ်န့ၣ်ဒီး အဝဲဒၣ်တမၤတၢ်တတီတလိၤဘၣ်. အဝဲတဘါထီၣ်ဝဲဒၣ်တၢ်ဂီၤတၢ်ဖီၣ်ဘၣ်. ဒုၣ်ဒါစ့ၢ်ကီးန့ၣ် တမၤဝဲတရီတပါဘၣ်. ဒီးတၢ်တူၢ်တံၢ်တူၢ်သမှံၤန့ၣ် အဝဲမၤဝဲအဂ့ၤကတၢၢ်လီၤ. ဒီးတၢ်အၢၣ်လီၤတၢ်ကမၣ် အခီပညီန့ၣ်န့ၣ်ဒီး အဝဲအိၣ်ဒီးအတၢ်အၢၣ်လီၤအတၢ်ဂံၢ်စၢ်ဘါစၢ်စ့ၢ်ကီးအံၤန့ၣ်လီၤ. လၢ Teach the Text Commentary အညါပူၤန့ၣ် စံးဝဲဒၣ်လၢ major theme အီၤန့ၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ် Job reject all the accusations and call for God's just verdicts အခီပညီန့ၣ်န့ၣ် စီၤယိၤဘးအဝဲဒၣ် အခီပညီန့ၣ်န့ၣ် သမၢဝဲဒၣ် တၢ်စွဲသူစွဲကမၣ်အီၤသ့ၣ်တဖၣ်ဒီး အဝဲကိးထီၣ်ကစၢ်ယွၤအတၢ်တီတၢ်လိၤအတၢ်စံၣ်ညီၣ်အံၤန့ၣ်လီၤ. Job recognizes that God knows him thoroughly. စီၤယိၤဘးအဝဲသ့ၣ်ညါဝဲဒၣ်လၢ ကစၢ်ယွၤသ့ၣ်ညါလီၤတံၢ်လီၤဆဲးအံၤန့ၣ်လီၤ. Job longs for God to treat him justly. စီၤယိၤဘးအဝဲဒၣ် မုၢ်ကွၢ်လၢ်ဝဲဒၣ်လၢကစၢ်ယွၤကမၤအီၤလၢတၢ်တီတၢ်လိၤအပူၤန့ၣ်လီၤ. Job's blameless encompasses his entire life. အဝဲအတၢ်အိၣ်မူလၢတၢ်ဒဲးဘးတအိၣ်ဘၣ်န့ၣ်န့ၣ် အဝဲအံၤန့ၣ်န့ၣ် လၢအတၢ်အိၣ်မူကိးကပၤဒဲးန့ၣ်န့ၣ် အဝဲအတၢ်အိၣ်မူန့ၣ် တၢ်ဒဲးဘးတအိၣ်ဘၣ်. Job's confidence that God will decide in his favor. အဃိသတးန့ၣ်ဒီး စီၤယိၤဘးအဝဲဒၣ် နာ်ဝဲတံၢ်နီၢ်လၢကစၢ်ယွၤ ကစံၣ်ညီၣ်တၢ်လၢအဝဲအတၢ်ဘၣ်အသးအဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်ဂ့ၢ်သ့ၣ်တဖၣ် လၢလံာ်စီဆှံတတီၤအံၤ တၢ်ဂ့ၢ်မိၢ်ပှၢ်လၢလံာ်စီဆှံတဆၢဒိၣ်အံၤ လၢ commentary အဂၤသ့ၣ်တဖၣ်ပာ်ဖျါဝဲလီၤ. ပဝဲလၢပမၤလိသကိးအီၤန့ၣ် ပပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် နီၢ်ခိဟံၣ်ဒုၣ် ဟီၣ်ထူၣ်သး အခီပညီန့ၣ် အနီၢ်ခိမ့ၢ်ဟံၣ်ဖိဃီဖိ ဒူၣ်ဖိထၢဖိ အဟီၣ်ခိၣ်ဒီးအတၢ်ထူးတၢ်တီၤဒီးအသး အသးန့ၣ် အတၢ်ပာ်သူၣ်ပာ်သးခဲလၢာ်န့ၣ် ယွၤစိာ်တီလိၤလၢပှဲၤမးအံၤန့ၣ်လီၤ. ကစၢ်ယွၤစိာ်ဝဲဒၣ် အဟီၣ်ခိၣ် အဟံၣ်အဃီအဒူၣ်အထၢ အဝဲအနီၢ်ခိ အသူၣ်အသးခဲလၢာ်ဒီးယွၤစိာ်တီလိၤလၢပှဲၤမးအံၤန့ၣ်လီၤ. ကစၢ်ယွၤစိာ်ကွၢ်အီၤ ဒီးအဝဲနာ်ဝဲဒၣ်လၢ မ့ၢ်တၢ်လၢအိၣ်လၢအိၣ်ပှဲၤ လၢကစၢ်ယွၤအမဲာ်ညါခဲလၢာ်ခဲဆ့န့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 4 လီၤ. အဆၢဖိ 4 န့ၣ်စံးဝဲဒၣ်, ထံၣ်ဝဲလၢယကျဲဒီးဂံၢ်ယခါတၢ်ကိးဘျီဒဲးတမ့ၢ်ဘၣ်. အခီပညီန့ၣ်န့ၣ် တၢ်လၢစီၤယိၤဘးန့ၣ် သ့ၣ်ညါဒၣ်လၢကစၢ်ယွၤကွၢ်လီၤ, ကစၢ်ယွၤဂံၢ်အီၤ, ကစၢ်ယွၤထိၣ်ကွၢ်အီၤ, ကစၢ်ယွၤစိာ်ကွၢ်အီၤ လၢအတၢ်အိၣ်မူကိးခါကိးမံၤဒဲးဒီးအဝဲအံၤန့ၣ်န့ၣ် ဂံၢ်ခီကိးဘျီဒဲးတမ့ၢ်ဘၣ်. ယမ့ၢ်လဲၤတၢ်ဒီးတၢ်ကလီကလီဒီး ယခီၣ်မ့ၢ်လဲၤတၢ်ချ့ချ့ဆူလီၤတၢ်ဒီး မ်အစိာ်ယၤလၢစီၤပီၣ်ပူၤတက့ၢ်. ဒီးယွၤကသ့ၣ်ညါယတၢ်လၢတၢ်ပှဲၤလီၤ. အဃိသတးန့ၣ် အခီၣ်ခါလဲၤဆူလဲၣ်ဆူလဲၣ်ဂ့ၤန့ၣ် ကစၢ်ယွၤဧၢ စိာ်ကွၢ်စၢ်, နမ့ၢ်စိာ်ကွၢ်န့ၣ် နကသ့ၣ်ညါလၢ ယတၢ်အိၣ်မူန့ၣ် လၢပှဲၤဒၣ်လၢကိးခီကိးကပၤဒဲးအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူ ဖဲအဆၢဖိ 4, 5 ဒီး 6 အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တနံၤတနံၤအခီၣ်ခါ ဂ့ၤအၢအိၣ်ဖျါယွၤမဲာ်ညါအံၤန့ၣ်လီၤ. ပဆိကမိၣ်လၢပတၢ်အိၣ်မူန့ၣ်န့ၣ် တအိၣ်ဖျါလၢပှၤကညီအမဲာ်ညါခဲလၢာ်ဘၣ်. ဘၣ်ဆၣ်က့န့ၣ်ဒီး လၢကစၢ်ယွၤအမဲာ်ညါဒ်ဒီး ပတၢ်အိၣ်မူန့ၣ်န့ၣ် အိၣ်ဖျါခဲလၢာ်ခဲဆ့လီၤ. ပတၢ်သါထီၣ်သါလီၤ ပခိၣ်သူအဘိဒၣ်လဲာ် အဝဲအံၤစ့ၢ်န့ၣ် ပတၢ်ဘၣ်ယိၣ်ဘၣ်ဘီ ပတၢ်ကိၢ်တၢ်ဂီၤ ပတၢ်ဝံတၢ်ယိး ဒီးပတၢ်လူၤဘၣ်ပသး မၤဖဲပသး ပတၢ်သူၣ်အၢသးသီ ပတၢ်သူၣ်က့ၣ်သးကါ တၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ် ကစၢ်ယွၤထံၣ်ကစၢ်ယွၤသ့ၣ်ညါ ကိးမံၤဒဲးလီၤ. တနံၤတနံၤအခီၣ်ခါ ဂ့ၤအၢအိၣ်ဖျါယွၤမဲာ်ညါအံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ထံၣ်ဝဲယကျဲယခီၣ်ခါ စိာ်ယၤလၢပှဲၤ ယွၤသ့ၣ်ညါ, အဆၢဖိ 1 ပတုၤလၢ 8 လီၤ. ထံၣ်ဝဲယကျဲယခီၣ်ခါ စိာ်ယၤလၢပှဲၤယွၤသ့ၣ်ညါ, အခီပညီ ပမ့ၢ်ပှ့ၤတၢ် ပမ့ၢ်ဆါတၢ်ဒီး ပဘၣ်စိာ်ကွၢ် မ့ၢ်အတယၢၢ်အိၣ်ထဲလဲၣ်, အခီပညီ အပှ့ၤအကလံၤအိၣ်ထဲလဲၣ်, ကၢကီၢ်ထဲလဲၣ်, အဝဲအံၤန့ၣ် နကဘၣ်ပာ်အပှ့ၤကလံၤထဲလဲၣ်. အဃိသတးကစၢ်ယွၤန့ၣ်စိာ်ကွၢ်တၢ်နၤ တနဲၣ်နဲၣ်လီၤ. နအိၣ်ဃၢလၢတၢ်တီတၢ်လိၤ တၢ်ဂ့ၤတၢ်ဝါ တၢ်စီတၢ်ဆှံ မ့တမ့ၢ်ဃီ နအိၣ်ဃၢလၢတၢ်အၢတၢ် တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ သူၣ်အုးသးအုး ဒ့ၣ်ကမၣ် တၢ်ဒဲးတူၢ်တၢ်ဒဲးဘး တၢ်အၢတၢ်သီ တၢ်ခံးတၢ်နၤအပူၤ ကစၢ်ယွၤစိာ်ကွၢ်နၤ တနဲၣ်နဲၣ်ဒီး အဝဲအလီၢ်အိၣ်လၢပကဃၢလၢတၢ်ဂ့ၤတၢ်ဝါ တၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်ထူအဲၣ်ယွၤအပူၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. ယွၤစိာ်ကွၢ်ပှၤဒီး မ်ကသ့ၣ်ညါဒၣ်လဲာ် ပလၢပှဲၤလၢကစၢ်ယွၤအမဲာ်ညါန့ၣ်လီၤ. ဆၢဖိ 1 ပတုၤလၢ 8 န့ၣ်လီၤ. ယမၤတၢ်အၢၣ်လီၤအီလီၤဒီးယမဲာ်, ဒီးယကကွၢ် ပှၤမုၢ်လိၣ်ဘိကသ့ဒ်လဲၣ်. အခီပညီန့ၣ်န့ၣ် အဝဲမၤဝဲဒၣ် အခီပညီန့ၣ်န့ၣ် covenant ဒီးအမဲာ်ချံ, ဒီးအမဲာ်ချံဝဲန့ၣ်န့ၣ် အသုတကွၢ်ပှၤမုၢ်လိၣ်ဘိဒီး အခီပညီန့ၣ် သူၣ်ကတၢသးကတၢ, မၤ covenant ဒီးအနၢ်, မၤ covenant ဒီးအတၢ်ဆိကမိၣ်ဆိကမး, မၤ covenant ဒီးအတၢ်အီၣ်တၢ်အီ, တၢ်အီၣ်တၢ်အီလၢအတကြၢးတဘၣ် အတဂ့ၤအတဝါန့ၣ် အသုတအီၣ်တဂ့ၤ. အဃိသတးန့ၣ်န့ၣ်ဒီး ယမၤတၢ်အၢၣ်လီၤအီလီၤဒီးယမဲာ်, မၤတၢ်အၢၣ်လီၤအီလီၤဒီးနစု, မၤတၢ်အၢၣ်လီၤအီလီၤဒီးနခီၣ်ခါ, ဒ်သိးနသုတမၤကမၣ်ကစၢ်ယွၤတဂ့ၤ. အဆၢဖိ 10 အဂ့ၢ်ဒ်အံၤ, ယကန့ၢ်ဘၣ်ယဂီၢ်လၢယွၤလၢထးန့ၣ်လၢမနုၤလဲၣ်. ဒီးယကန့ၢ်သါတၢ်လၢတၢ်သ့တၢ်လၢာ်အိၣ်လၢတၢ်ထီၣ်ထီန့ၣ်လၢမနုၤတမံၤလဲၣ်. အဃိသတးန့ၣ်ဒီး ကစၢ်ယွၤန့ၣ်န့ၣ် ထံကွၢ်ပှၤ စိာ်ကွၢ်ပှၤဒီး အဝဲပာ်အါထီၣ်ပလုၢ်ပပှ့ၤလီၤ. ပမ့ၢ်ဃၢလၢတၢ်ဂ့ၤတၢ်ဝါဒီး အဝဲမၤအါထီၣ်ပလုၢ်ပပှ့ၤ မၤအါထီၣ်, နမ့ၢ်တ့ၢ်နီၣ်စ့လၢ bank ညါပူၤန့ၣ်န့ၣ် စ့တၢးညါပူၤ နစ့အါ အဝဲမၤအါထီၣ်ဝဲဒၣ် interest, နစ့အါထီၣ် မၤအါထီၣ်ဝဲဒၣ် interest ဒ်န့ၣ်စ့ၢ်န့ၣ်လီၤ. အခီပညီန့ၣ် ဒ်န့ၣ်အသိးကစၢ်ယွၤစ့ၢ်ကီးန့ၣ် မၤအါထီၣ်ပှၤဒီးပမုၢ်လၢ်တၢ် မနုၤတမံၤလဲၣ်. တၢ်မၤဟးဂီၤအိၣ်ဝဲလၢပှၤအၢအဂီၢ်တမ့ၢ်ဘၣ်, ဒီးတၢ်ဖီၣ်လီၤဆီဒၣ်တၢ်တမံၤလၢပှၤအၢအဂီၢ်တမ့ၢ်ဘၣ်. အခီပညီန့ၣ် လၢပှၤအၢအဂီၢ်ဒ်ဒီးတၢ်ဟးဂီၤဒီးတၢ်ဖီၣ်လီၤ. ထံၣ်ဝဲလၢယကျဲဒီးဂံၢ်ယခါတၢ်ကိးဘျီဒဲးတမ့ၢ်ဘၣ်. ယမ့ၢ်လဲၤတၢ်ဒီးတၢ်ကလီကလီ ဒီးယခိၣ်မ့ၢ်လဲၤကျ့ကျ့ ဆူတၢ်လီတၢ်ဒီး မ်စီၤယၤလၢစီၤဖီၣ်အပူၤတက့ၢ်. ဒီးယွၤကသ့ၣ်ညါယတၢ်လၢတၢ်ပှဲၤလီၤ. အဃိသတးန့ၣ် ပှၤဝဲအံၤန့ၣ်န့ၣ် စီၤယိၤဘးအနီၢ်ကစၢ်ဒၣ် challenge ကစၢ်ယွၤ, ကစၢ်ယွၤစိာ်ကွၢ်စ့ၢ်ကီး every time အခီပညီန့ၣ် စိာ်ကွၢ်စ့ၢ် နကထံၣ်နကသ့ၣ်ညါလၢ ယလၢယပှဲၤလီၤ. ယမံ ယပၢၢ်ထီၣ်လၢဖးဖီမုၢ်ဆၣ်စိာ်ကွၢ်ယသး, ယကမံလီၤဆၣ်မးန့ၣ် စိာ်ကွၢ်ယသး, ယဂဲၤဆၢထၢၣ် ယအိၣ်လၢတၢ်ဖံးတၢ်မၤ တၢ်ကီတၢ်ခဲပှဲၤ စိာ်ကွၢ်ယသး, နကထံၣ်လၢ ယအိၣ်လၢတၢ်လၢတၢ်ပှဲၤအပူၤလီၤ. ယခီၣ်မ့ၢ်လဲၤကပၤကပၤလၢကျဲ, ဒီးယသးမ့ၢ်ပိာ်ယမဲာ်အခံ, ဒီးတၢ်ဘၣ်အၢမ့ၢ်စဲဘူးလၢယစုတမံၤမံၤဒီး, မ်ယဖှံတၢ်ပှၤဂၤအီၣ်ယတၢ်တက့ၢ်. မ်ယတၢ်သူၣ်လီၤဖျးလီၤဘၣ်တၢ်ထဲးထီၣ်ကွံာ်အီၤတက့ၢ်. အဃိသတးန့ၣ်ဒီး ယခီၣ်ခါသ့ၣ်တဖၣ် အဝဲမ့တမ့ၢ်တၢ်အဃိသတးန့ၣ် တၢ်လၢယမၤယဲန့ၣ် မ်အသုတကဲထီၣ်တဂ့ၤ, မ်ပှၤဂၤအီၣ်ဘၣ်ဒၣ်ဝဲတက့ၢ်. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်န့ၣ် ဖံးညၣ်ဒဲးဘးစံၣ်ညီၣ်ကွီၢ် ထဲးကွံာ်တၢ်အါ မ့ၣ်အူအီၣ်, အခီပညီ ယမ့ၢ်အိၣ်ဒီးတၢ်ဖံးတၢ်ညၣ် အတၢ်ဒဲးတူၢ်တၢ်ဒဲးဘးနီၤ, အဃိသတးန့ၣ်ဒီး ယစံၣ်ညီၣ်ကွီၢ်ညါပူၤန့ၣ် ယမ့ၢ်မၤတၢ်တတီတလိၤအဃိသတးန့ၣ်ဒီး တၢ်လၢအအါဆၢန့ၣ်ထဲးကွံာ်, ဒီးတၢ်လၢဆၢန့ၣ် မ်မ့ၣ်အူကအီၣ်ကွံာ်ဒၣ်ဝဲတက့ၢ်. အခီပညီ ယမ့ၢ်အိၣ်မူလၢတၢ်တတီတလိၤအပူၤအဃိသတးန့ၣ်န့ၣ်ဒီး မ်ကစၢ်ယွၤကစံၣ်ညီၣ်ဒီးကစၢ်ယွၤကထဲးထီၣ်ကွံာ်ဒၣ်ဝဲယၤတက့ၢ်. အဝဲန့ၣ်မ့ၢ်ဖဲအဆၢဖိ 9 ပလၢ 15 လီၤ. ပိာ်မုၣ်မ့ၢ်လီန့ၢ်ယသး, ဒီးယမ့ၢ်ခိၣ်ခူသူၣ်လၢပှၤလၢယဃၢၤအတြဲၤဒီး, မ်ယမါဂုာ်ဆၢၣ်ဂုာ်လၢပှၤဂၤအဂီၢ်, ဒီးပှၤဂၤကိးလီၤလၢယဖီခိၣ်တက့ၢ်. အခီပညီန့ၣ် မ်ပှၤဂၤကမၤနၢၤဒၣ်ဝဲ, မ်ယမါန့ၣ် ကကဲဘၣ်ဒၣ်ပှၤဂၤအကုၢ်ဒၣ်ဝဲ, အဃိသတး ယမ့ၢ်မၤတၢ်လၢတၢ်တတီတလိၤအပူၤန့ၣ်လီၤ. အဆၢဖိ 10 န့ၣ် အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဒဲးဘးဖးဒိၣ်ဒီးတၢ်မၤအၢဘၣ်ဃးဒီး ပှၤစံၣ်ညီၣ်ကွီၢ်လီၤ. အဃိသတးန့ၣ် အဝဲတမၤတတီတလိၤတၢ်. အဆၢဖိ 11 အဂ့ၢ်ဒ်အံၤ, မ့ၢ်ဝဲမ့ၣ်အူလၢအကအီၣ်တၢ်တုၤလၢလရာ်, ဒီးကထဲးထီၣ်ကွံာ်ယတၢ်အါထီၣ်ခဲလၢာ်လီၤ. အဃိသတးန့ၣ် ယမ့ၢ်မၤတၢ်တတီတလိၤန့ၣ် အဝဲမ့ၣ်အူကအီၣ်ကွံာ်ယၤပတုၤလၢလရာ်အပူၤ, ဒီးတၢ်အါထီၣ်ဆၢန့ၣ်ကဘၣ်တၢ်ထဲးကွံာ်လီၤ. အဆၢဖိ 13, ယကုၢ်ပိာ်မုၣ်မ့ၢ်ဂ့ၤ, ယကုၢ်ပိာ်ခွါမ့ၢ်ဂ့ၤ, တုၤအလိၣ်ကီၢ်ဒီးယၤဒီး, ယမ့ၢ်မၤတရီတပါအကီၢ်ဒီး, တုၤယွၤဂဲၤဆၢထၢၣ်ဒီး ယကမၤဒ်လဲၣ်. ဒီးတုၤအိၣ်သကိးတၢ်ဒီး ယကစံးဆၢအီၤလၢမနုၤလဲၣ်. အခီ ယမ့ၢ်မၤတၢ်တတီတလိၤန့ၣ် ကစၢ်ယွၤမ့ၢ်ဆၢထၢၣ်လၢပှၤဖှီၣ်ဖိယာ်ဖိလၢယမၤတတီတလိၤအဂီၢ် ယကမၤဒ်လဲၣ်. ပှၤလၢအတ့ယၤလၢဒၢလီၢ်အပူၤန့ၣ် တ့စ့ၢ်ကီးအီၤတမ့ၢ်ဘၣ်. ဒီးပှၤတဂၤဃီန့ၣ် ကတဲာ်ကတီၤပှၤလၢအဒၢလီၢ်အပူၤတမ့ၢ်. အဃိသတးန့ၣ် ကစၢ်ယွၤတ့လီၤဒၣ်ပဝဲခဲလၢာ်ခဲဆ့လီၤ. အဃိသတးန့ၣ် တလိၣ်ပမၤတတီတလိၤပသးဘၣ်. ပမ့ၢ်မၤတတီတလိၤန့ၣ်ဒီး ကစၢ်ယွၤလၢအတ့လီၤပှၤန့ၣ် ကစံၣ်ညီၣ်တီန့ၢ်တၢ်လၢပဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဖီၣ်ဖိကမဲကူကၤအီၣ် ထူလွဲထူးတီၤ ယွၤစံၣ်ညီၣ်. အခီပညီ ပှၤဖှီၣ်ဖိယာ်ဖိ ပှၤမုၣ်ကမဲ ကကူတၢ်ကၤတၢ်အဂီၢ် ကအီၣ်ဘၣ်အီဘၣ်တၢ်အဂီၢ်န့ၣ်လီၤ. ထူလွဲထူးတီၤ ယွၤစံၣ်ညီၣ်. အခီပညီန့ၣ် တၢ်ထူးတၢ်တီၤထူလွဲခဲလၢာ်န့ၣ်န့ၣ်လီၤ. အဝဲန့ၣ်အိၣ်ဒၣ်လၢဒၣ်ကတၢ် ကစၢ်ယွၤအတၢ်စံၣ်ညီၣ်, ကစၢ်ယွၤအတၢ်ပဲာ်ဖးနီၤဖးခဲလၢာ်အပူၤန့ၣ်လီၤ. အဃိသတးန့ၣ်န့ၣ်ဒီး အိၣ်မူဒၣ်လၢဒၣ်ကစၢ်ယွၤအတၢ်တီတၢ်လိၤ, ဒီးကစၢ်ယွၤအစီၤပီၢ်အပူၤန့ၣ်လီၤ. အဆၢဖိ 16 ပလၢ 28 န့ၣ်လီၤ. ယမ့ၢ်တြီပှၤဖှီၣ်ယာ်ဖိလၢတၢ်လၢအဆၢန့ၢ်ဝဲ, ဒီးယမ့ၢ်မၤဟါမၢ်တၢ်လၢပှၤမုၣ်ကမဲကွၢ်လၢ်အကျဲ, အခီပညီ ယမ့ၢ်မၤတတီတလိၤပှၤမုၣ်ကမဲပှၤဖှီၣ်ယာ်ဖိဒီး, ဒီးယမ့ၢ်အီၣ်ယတၢ်အီၣ်တလိၣ်တဂၤဃီ, ဒီးပှၤဖိၣ်ဃဲမ့ၢ်တအီၣ်ဝဲဘၣ်လၢအီဘၣ်ဒီး, အဂ့ၢ်ဒ်အံၤ, ဒိၣ်ထီၣ်ဝဲဒီးယၤလၢယဖိသၣ်ခွါထီၣ်လံၤလံၤ, ဒီးလၢယပၢ်အပၢ်အသိးန့ၣ်, ဒီးယဆှၢပှၤမုၣ်ကမဲန့ၣ်လၢယမိၢ်အဒၢလီၢ်လံၤလံၤန့ၣ်လီၤ. အခီပညီန့ၣ် အဝဲဒၣ်ဒိၣ်ထီၣ်ဒီးမုၣ်ကမဲဖိၣ်ဃဲအဃိသတးန့ၣ်န့ၣ်ဒီး တမၤတရီတပါမုၣ်ကမဲဖိကဲဒီးတအီၣ်ကူၣ်တလိာ်ထဲအဝဲတဂၤဘၣ်. ယမ့ၢ်ထံၣ်ပှၤဟးဂီၤလၢအကူအသိးတအိၣ်ဘၣ်အဃိ, ဒီးပှၤပဖိယာ်ဖိလၢတၢ်လုၢ်ဘၢတအိၣ်ဘၣ်, ဒီးအယီၢ်ဒ့မ့ၢ်တဆိၣ်ဂ့ၤဘၣ်ယၤ, ဒီးမ့ၢ်တလၢဘၣ်ဝဲလၢသိဆူၣ်ဘၣ်ဒီးပှၤဖိယာ်ဖိန့ၣ်, အဝဲန့ၣ်န့ၣ် မ့ၢ်တလုၢ်ဘၢဝဲ မ့ၢ်တမၤလၢၤဘၣ်လၢအသိဆူၣ်ဘၣ်ဒီး, ဒီးလၢယထံၣ်ဘၣ်တၢ်မၤစၢၤယၤလၢပဲတြီအပူၤအဃိန့ၣ်, ယမ့ၢ်ယုၢ်ထီၣ်ယစုထီဒါပှၤဖိၣ်ဃဲဒီး, မ်ယစုလီၤတဲာ်လၢယဖံဘၣ်ခိၣ်, ဒီးယစုဒုၣ်လီၤတဲာ်လၢယစုဆၢန့ၣ်တက့ၢ်. အခီပညီန့ၣ်န့ၣ် အဝဲမ့ၢ်တယုၢ်ထီၣ်ဘၣ်တၢ်ဂ့ၤ လၢပှၤမုၣ်ကမဲဖိၣ်ဃဲပှၤဖိယာ် အစုဆၢကလီၤတဲာ်ဒီးအစုကလီၤဖျုးဒၣ်ဝဲတက့ၢ်. အဂ့ၢ်ဒ်အံၤ, ယွၤအတၢ်မၤဟးဂီၤန့ၣ် မၤပျံၤယၤ, ဒီးအကုကညီၤ, အကုဒိၣ်အကညီၤထီန့ၣ်အဃိန့ၣ် ယမၤတဘူၣ်ဘၣ်. ယမ့ၢ်ပာ်ထူလၢယတၢ်မုၢ်လၢ်, ဒီးယမ့ၢ်စံးလၢထူစီ, နမ့ၢ်ယတၢ်သန့ၤယသး, ဒီးယမ့ၢ်သးခု လၢယစုလီၢ်ခီၣ်ခိၣ်အါအဃိ, ဒီးလၢအစုမၤန့ၢ်တ့ၢ်တၢ်အါအဃိ, တုၤမုၢ်ကပီၤထီၣ်န့ၣ် ယမ့ၢ်ကွၢ်တၢ်ကပီၤ, ဒီးဖဲလါဖဲအဟးလၢတၢ်ကပြုၢ်ကပြီၤအပူၤ, ဒီးယသးဘၣ်တၢ်ကလံၣ်ခူသူၣ်အီၤ, ဒီးယထးခိၣ်မ့ၢ်နၢမူယစု, ဒီးအဝဲန့ၣ်မ့ၢ်စ့ၢ်ကီးတၢ်အၢဘၣ်ဃးဒီးပှၤစံၣ်ညီၣ်ကွီၢ်လီၤ. အဂ့ၢ်ဒ်အံၤ, မ့မ့ၢ်ဒ်န့ၣ်ဒီး ယကသမၢယွၤလၢထးန့ၣ်လီၤ. အခီပညီန့ၣ်န့ၣ် သးမ့ၢ်အိၣ်ဒၣ်လၢဒၣ်တၢ်မုာ်တၢ်လၤညါပူၤ, မုာ်တၢ်ကပီၤအတၢ်မုာ်တၢ်လၤ, လၤတၢ်ကပီၤအတၢ်မုာ်တၢ်လၤ, ဒီးအခီပညီဒီးယသးဘၣ်တၢ်ကလံၣ်ခူသူၣ်အီၤ, ဒီးယထးခိၣ်မ့ၢ်နၢမူယစု, ဒီးအခီပညီန့ၣ် ဘၣ်တၢ်ကလံၣ်အီၤဒီးပိာ်ထွဲဝဲအထးခိၣ်အစု, မၤတၢ်အၢတၢ်သီအဃိသတးန့ၣ်ဒီး မ့ၢ်အသမၢကစၢ်ယွၤလၢထးလီၤ. အဃိသတးဒီး တၢ်ဝဲန့ၣ် အဝဲတမၤဝဲဒၣ်ဘၣ်အံၤန့ၣ်လီၤ. အဝဲမ့ၢ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤန့ၣ် ထးတြဲၤသး, ထးအီၤန့ၣ် အဝဲမ့ၢ်ဒၣ်ထးခိၣ်န့ၣ်လီၤ. ထးခိၣ် ဒီးတြဲၤသး ကွီၢ်ဒီးဟီၣ်ခိၣ်, တြဲၤအီၤန့ၣ်န့ၣ် အဝဲအီၤန့ၣ်န့ၣ် အဟံၣ်အတြဲၤန့ၣ်လီၤ, အပဲတြီန့ၣ်လီၤ. ထးခိၣ်တြဲၤသးကွီၢ်ဒီး, ထးတြဲၤသးကွီၢ်ဒီးဟီၣ်ခိၣ်, ယွၤကနၣ် ဒဲးဘးတအိၣ်. အဃိသတးန့ၣ် အဝဲအတၢ်အိၣ်မူအထးခိၣ် ဒီးအဟံၣ်အတြဲၤအသးအတြဲၤခဲလၢာ်ခဲဆ့န့ၣ် အဝဲအိးထီၣ်ဝဲဒၣ်လၢ ပှၤမုၣ်ကမဲဖိၣ်ဃဲ ဒီးပှၤဘၣ်ကီဘၣ်ခဲသ့ၣ်တဖၣ်အအိၣ်လီၤ. တမ့ၢ်ပာ်ဒိၣ်ထူလွဲစ့လၢအတၢ်န့ၢ်သါ အတၢ်ဂံၢ်တၢ်ဘါဘၣ်လီၤ. အဃိသတးန့ၣ် အဝဲတဲဒၣ်လၢ ယွၤကနၣ်ဒဲးဘးတအိၣ်, ကစၢ်ယွၤကထံကွၢ်စိာ်ကွၢ်ဒီးကသ့ၣ်ညါဒၣ်လၢ တၢ်ဒဲးဘးတအိၣ်ဝဲလၢၤဘၣ်န့ၣ်လီၤ. အဆၢဖိ 29 ပလၢ 40 လီၤ. ဖဲဒၣ်ပှၤလၢအသးဟ့ယၤတဂၤဂၤ တုၤအတုၤလၢတၢ်ဟးဂီၤန့ၣ် ယမ့ၢ်သးခု, ဒီးဖဲအဘၣ်တၢ်အၢန့ၣ် ယမ့ၢ်သူၣ်ဖှံသးညီ, မ့ၢ်လံ ယထံၣ်ယထးခိၣ်မၤတၢ်ဒဲးဘး, ဒ်သိးယကဃ့တၢ်ဆိၣ်အၢကဘၣ်အဝဲဒၣ်အသးသမူန့ၣ်ဘၣ်. အဝဲပၢၤထးခိၣ်လီၤ. အဒုၣ်အဒါဒၣ်လဲာ် မ့ၢ်ဘၣ်တၢ်ကီတၢ်ခဲန့ၣ် အဝဲဒၣ်တသးခုဒီးတဆၢအၢဝဲဒၣ်အဒုၣ်အဒါဘၣ်န့ၣ်လီၤ. ပှၤလၢယဒဲပူၤမ့ၢ်တဆံး, မ့ၢ်မတၤကဒုးနဲၣ်ပှၤလၢပကဘျဲးအီၣ်ဘၣ်တဘျီဘျီလၢအတၢ်ညၣ်တဂၤလဲၣ်န့ၣ်ဘၣ်. ပှၤတမှံၤတမံၤဘၣ်လၢကျဲပူၤဘၣ်. ယအိးထီၣ်ယတြဲၤလၢပှၤလဲၤတၢ်ဖိအဂီၢ်လီၤ. ယမ့ၢ်ကျၢၢ်ဘၢယတၢ်ဒဲးဘး ဒ်စီၤအၤဒၣ်အသိး, ယမ့ၢ်ပာ်ခူသူၣ်ယတၢ်ကမၣ်လၢယသးနါပှၢ်အပူၤ. အခီပညီန့ၣ် စီၤအၤဒၣ်ဒ်ဒီး အခီပညီန့ၣ် မၤတၢ်ဒဲးဘးဒီး အဝဲတဲဒၣ်လၢ ပိာ်မုၣ်လၢနဟ့ၣ်ယၤတဂၤန့ၣ် ဒုးအီၣ်ယၤလီၤ. အဃိသတးန့ၣ် တဲဒၣ်လၢ ယမ့ၢ်ကျၢၢ်ဘၢယတၢ်ဒဲးဘး ဒ်စီၤအၤဒၣ်အသိး, ယမ့ၢ်ပာ်ခူသူၣ်ယတၢ်ကမၣ်လၢယသးနါပှၢ်အပူၤန့ၣ်ဒီး, မ့ၢ်လၢယပျံၤပှၤဂီၢ်မုၢ်ဒီး လၢပှၤအဒူၣ်တဖၣ် အတၢ်မၤတရီတပါယၤအဃိ, တုၤယအိၣ်ဘီၣ်ကလး, ဒီးယထးထီၣ်လၢတြဲၤန့ၣ်ဘၣ်. အခီပညီန့ၣ် အဝဲတမၤတၢ်အၢတၢ်သီဒီးအိၣ်ခူသူၣ်လၢအဟံၣ်ပူၤဘၣ်. အိ မ်ယွၤဒိကနၣ်ယကလုၢ်တက့ၢ်. ကွၢ်ကွၢ်, ယလံာ်ဆိးကတိၤလီၤ. အခီပညီန့ၣ်န့ၣ် အဝဲအိၣ်ဒီးတၢ်ကွဲးနီၣ်အလံာ်ဆိး အတၢ်ကတိၤသ့ၣ်တဖၣ်လီၤ. မ်တၢ်သ့တၢ်လၢာ်စံးဆၢယၤတက့ၢ်. မ်ပှၤလိာ်ကွီၢ်ဒီးယၤ ကွဲးလံာ်တဘ့ၣ်တက့ၢ်. မ့ၢ်မးယကစူၢ်အီၤလၢယဖံဘၣ်ခိၣ်, ယကဖၢၣ်ယခိၣ်လၢအီၤဒ်ခိၣ်သလုးအသိးန့ၣ်လီၤ. အခီပညီန့ၣ် ယတၢ်ကမၣ်မ့ၢ်အိၣ်န့ၣ်ဒီးတဲစ့ၢ်ကီး, အခီပညီန့ၣ် တၢ်ဝဲန့ၣ်န့ၣ် ယကပာ်ဒ်အမ့ၢ်တၢ်အုၣ်သး လၢယတၢ်ကမၣ်အိၣ်လၢယခိၣ်အလိၤအံၤန့ၣ်လီၤ. ယကစံၣ်တဲၤတဲလီၤလၢအခါတၢ်အဘျီအတၢ်ဂ့ၢ် ဒ်ပဒိၣ်ဖးဒိၣ်အသိးန့ၣ်, ယကသုးဘူးယသးဆူအအိၣ်လီၤ. ယဟီၣ်ခိၣ်အကဝီၤမ့ၢ်ကိးထီၣ်ထီဒါယၤ, ဒီးအထဲးအကျိၤအမဲာ်ထံမ့ၢ်လီၤ, ဒီးယမ့ၢ်တဟ့ၣ်စ့ဘၣ်လၢယအီၣ်အတၤသၣ်, ဒီးယမ့ၢ်ဒုးသံကွံာ်အကစၢ်တဖၣ်ဒီး မ်တၢ်ဆူၣ်တၢ်မဲ မဲထီၣ်လၢဘူးစူၤအလီၢ်, ဒီးနီၣ်ဧိၤမံၤဧိၤလၢဘူးမုၢ်ယီၤအလီၢ်န့ၣ်တက့ၢ်. စီၤယိၤဘးအတၢ်ကတိၤကတၢၢ်လံ. အခီပညီန့ၣ် အဝဲစံးဝဲဒၣ်လၢ အဝဲမ့ၢ်ပှၤတဂၤလၢအိၣ်မူတီတီလၢလၢပှဲၤပှဲၤ လၢတၢ်လၢအအိၣ်ဒီးအီၤ အဟီၣ်ခိၣ်မ့ၢ်အတၢ်ဖံးတၢ်မၤ အသူၣ်အသးအတၢ်ဘၣ်ထွဲခဲလၢာ်ခဲဆ့န့ၣ် မ့ၢ်တၢ်လၢအလၢပှဲၤလၢကစၢ်ယွၤအမဲာ်ညါအဂ့ၢ်န့ၣ် အဝဲကတိၤဝဲ ကွဲးဝဲလီၤတံၢ်လီၤဆဲးအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပှၤတီပှၤလိၤပှၤလၢပှၤပှဲၤလၢအတၤတၢ်ဒီးကစၢ်ယွၤ လၢအဝဲအတၢ်ထံၣ်မ့ၢ်ဂ့ၤ, အတၢ်နၢ်ဟူမ့ၢ်ဂ့ၤ, အသးမ့ၢ်ဂ့ၤ, အတၢ်အိၣ်မူန့ၣ်လၢပှဲၤလၢကစၢ်ယွၤ, ဒီးအဝဲမၤတၢ်အၢၣ်လီၤလၢကစၢ်ယွၤ အဃိသတးဒီးပစံးဘျုးက့ၤနၤလီၤ. ကစၢ်ယွၤဆိၣ်ဂ့ၤက့ၤပှၤသ့ၣ်တဖၣ် ဒ်သိးပကသ့အိၣ်မူ မၤတၢ်အၢၣ်လီၤဒီးကစၢ်ယွၤလၢပသုတမၤအၢတၢ် လၢပသူၣ်ကံၢ်သးလဲ ပတၢ်ဆိကမိၣ် ပတၢ်ထံၣ် ပတၢ်နၢ်ဟူ ပတၢ်စံးတၢ်ကတိၤ ပတၢ်ပာ်သူၣ်ပာ်သးအပူၤတဂ့ၤကသ့န့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပှၤကလုာ်ပှၤကညီ, ဆိၣ်ဂ့ၤက့ၤပှၤကလုာ်ခဲလၢာ်, ဆိၣ်ဂ့ၤက့ၤထံဖိကီၢ်ဖိ, ဆိၣ်ဂ့ၤက့ၤဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိသ့ၣ်တဖၣ် လဲၤက့ၤဖံးမၤအိၣ်ဆိးအီၤတပူၤလၢ်လၢ်, ကစၢ်ကဒုးပူၤဖျဲးအီၤတၢ်အၢတၢ်သီ, ကစၢ်ကဟ့ၣ်ဝဲသ့ၣ်တဖၣ်တၢ်ထူၣ်ဖျဲး, ဒီးကစၢ်ကအိးထီၣ်န့ၢ်ကျဲ ဒီးတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ် ဒီးအတၢ်အိၣ်မူကသီထီၣ် လၢတၢ်ပျံၤယွၤ တၢ်ပာ်ဒိၣ်ယွၤ တၢ်လၢတၢ်ပှဲၤလၢကစၢ်ယွၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု